ဒိကနၣ်သကိးလံာ်စီဆှံခံတီၤ, ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဖဲ တတီတတီန့ၣ် ဖျါဖဲမးသဲအဆၢဒိၣ် 26 အဆၢဖိ 39, မးသဲအဆၢဒိၣ် 26 အဆၢဖိ 39, ဒီးလဲၤဝဲလၢညါတစဲးဖိ, ဒီးတီလီၤအစု, ကျးလီၤအမဲာ်, ဒီးဘါထုကဖၣ်တၢ်ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. တတီန့ၣ် ဖျါဖဲရိမ့ၤအဆၢဒိၣ် 5 အဆၢဖိ 3 တုၤလၢ 4, ရိမ့ၤအဆၢဒိၣ် 5 အဆၢဖိ 3 တုၤလၢ 4, ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ်မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. အခဲအံၤပှၤလၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါမ့ၢ်ဝဲဒၣ် ပနီၢ်သရၣ်မုၣ်ခွံလၢၢ်ဖီ, အဝဲအမိၢ်တၢ်အိၣ်ဖှိၣ်မ့ၢ်ဝဲဒၣ် ရှမ်းလဲၣ်ပၠ့ၣ်ခရံာ်တၢ်အိၣ်ဖှိၣ်, ဘၣ်ထွဲဝဲဒၣ်ဒီးကီၢ်တီအူကဲခိၣ်ကဲဘါ, ဒီးအဝဲမၤလိတၢ်လၢ M.Div အကတၢၢ်တနံၤန့ၣ်လီၤ. အခဲအံၤတၢ်ဆၢကတီၢ်လၢအအိၣ်လၢတံၤသ့ၣ်တဖၣ်န့ၣ် ပအးလီၤလၢအစုပူၤလၢလၢပှဲၤပှဲၤန့ၣ်လီၤ. ပှၤလၢဂ့ၢ်ကိးဂၤဒဲးလီၤ. တၢ်ဘျုး, အဆိအံၤစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢဟ့ၣ်ယၤတၢ်ခွဲးတၢ်ယာ်, ဒီးပာ်မူဒံးယၤလၢပှၤမူသ့ၣ်တဖၣ်အကျါအံၤ တၢ်သ့တၢ်လၢ်တအိၣ်ဘၣ်. ဘၣ်ဆၣ်နာ်က့ဒီးကစၢ်ယွၤသူယၤ ဟ့ၣ်ယၤတၢ်ခွဲးတၢ်ယာ် ဒ်သိးဒီးယကမၤလိကစၢ်ယွၤကလုၢ်ကထါ ဒီးတဂီၤညါအံၤစ့ၢ်ကီး ယဘၣ်အုၣ်ယသးလၢကစၢ်ယွၤလၤကပီၤအဃိ ယစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ယဒီပုၢ်ဝဲၢ်ခံဂၤလၢဟ့ၣ်ယၤတၢ်ခွဲးတၢ်ယာ်, ယၤယတအဲၣ်ဒိးဟံးန့ၢ်တၢ်ကစီၣ်ဘၣ်မ့ၢ်နီၤ, တအဲၣ်ဒိးဟ့ၣ်ခီဟ့ၣ်နီၤဘၣ် မနုၤအဃိသတးလဲၣ်န့ၣ် တၢ်ဂံၢ်စၢ်ဘါစၢ်အိၣ်လၢပှၤကညီကျိာ်အဃိသတးမ့ၢ်နီၤ, ပဝဲကဲဘါဖိဆၢအါတက့ၢ် ပှၤကတိၤပှၤကညီကျိာ်တသ့ဘၣ်ကဲၣ်ဆိးဘၣ်မ့ၢ်နီၤ, အဃိသတးန့ၣ်ဒီး ယစံးဘျုးဘၣ်ယဒီပုၢ်ဝဲၢ်ခံဂၤလၢ ဟ့ၣ်ယၤတၢ်ခွဲးတၢ်ယာ်အဃိ ယစံးဘျုးဘၣ်ဝဲသ့ၣ်ခံဂၤန့ၣ်လီၤ. တဂီၤညါအံၤ ယဃုထၢထီၣ်ယဲဒၣ်လံာ်စီဆှံလၢမ့ၢ်ရိမ့ၤအဆၢဒိၣ် 5 အဆၢဖိ 3 ဒီးမးသဲအဆၢဒိၣ် 26 အဆၢဖိ 39, တၢ်ဂ့ၢ်သ့ၣ်တဖၣ်အံၤန့ၣ် လံာ်စီဆှံဆၢသ့ၣ်တဖၣ်အံၤန့ၣ် ဒ်ပသ့ၣ်ညါညီနုၢ်ဝဲလီၤမ့ၢ်နီၤ. ပမ့ၢ်ကွၢ်တရံးက့ၤပတၢ်အိၣ်မူ မုၢ်နံၤမုၢ်သီလၢပလဲၤခီဖျိတ့ၢ်သ့ၣ်တဖၣ်န့ၣ် တၢ်လဲၤခီဖျိလၢအမုာ်သ့ၣ်တဖၣ်ကအိၣ်အသိး, တၢ်လဲၤခီဖျိလၢအကီခဲ, တၢ်လဲၤခီဖျိလၢအခၣ်သ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. တဂၤတမံၤတဂၤတမံၤဒုကအိၣ်မ့ၢ်နီၤ. အခဲအံၤစ့ၢ်ကီး ပအၢၣ်လီၤပသးလၢပကမၤကစၢ်ယွၤအတၢ်ဖံးတၢ်မၤအဃိသတးန့ၣ်ဒီး ပဟဲတုၤလၢပမိၢ်လံာ်စီဆှံကၠိလံ, ပဟဲမၤလိကစၢ်ယွၤကလုၢ်ကထါ, မ့ၢ်စ့ၢ်ကီးထူၣ်စုညါအကျဲ, တမ့ၢ်တဒါလီၤအသးလၢဖီဝါကစၢ်ဘၣ်, မ့ၢ်စ့ၢ်ကီးထူၣ်စုညါအကျဲ, အဃိသတးန့ၣ်ဒီး တဂီၤညါအံၤ ယပာ်လီၤယဲဒၣ်တၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် လီခီအံၤခးဘၣ်ဆၣ်, လီခီအံၤခးဘၣ်ဆၣ် ပဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် ပမ့ၢ်ဝဲဒၣ် ကစၢ်ယွၤအဖိလံၤသ့ၣ်တဖၣ်, ပသ့ၣ်ညါကစၢ်ယွၤဘၣ်, ဘၣ်ဆၣ်သနာ်က့ဒီး ဘၣ်မနုၤအဃိပဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ် တၢ်လဲၤခီဖျိလၢအခးသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, တၢ်လ့ပစီသ့ၣ်တဖၣ်လဲၣ်. အဃိသတးန့ၣ်ဒီး ပကမၤလိသကိးတၢ်ဂ့ၢ်, ပကဟ့ၣ်ဂံၢ်ဘါလိာ်သကိးအိၣ်ဒၣ်, ပကဟ့ၣ်ဂံၢ်ဘါလိာ်သကိးပသးလီၤမ့ၢ်နီၤ. ပဟ့ၣ်ဂံၢ်ဘါလိာ်သကိးပသး တၢ်နီၤဖးဖိသၢဘီ, တၢ်နီၤဖးယိယိဖိသၢဘီလၢမ့ၢ်ဝဲဒၣ် တၢတဘီန့ၣ်မ့ၢ်ဝဲဒၣ် ဘၣ်မနုၤအဃိပဘၣ်ကွၢ်ဆၢၣ်မဲာ်ဘၣ်ဝဲတၢ်လဲၤခီဖျိလၢအခးသ့ၣ်တဖၣ်လဲၣ်. မ့ၢ်ဝဲဒၣ် ကစၢ်ယွၤနာ်ပှၤအဃိသတးန့ၣ်လီၤ. ကစၢ်ယွၤနာ်ပှၤ, ပမ့ၢ်ကွၢ်က့ၤစီၤယိၤဘးအတၢ်အိၣ်မူန့ၣ် ပသ့ၣ်ညါ ဒ်ပသ့ၣ်ညါအသိးလီၤ. အဝဲန့ၣ်မ့ၢ်ဝဲဒၣ် ကစၢ်ယွၤနီၢ်ကစၢ်ဒၣ်ဝဲ အုၣ်ခီၣ်ဝဲလၢအဝဲမ့ၢ်ပှၤအတီအလိၤတဂၤ, မ့ၢ်ပှၤလၢအသးတီဒီးကစၢ်ယွၤန့ၣ် ကစၢ်ယွၤနီၢ်ကစၢ်ဒၣ်ဝဲအုၣ်ခီၣ်ဝဲဒၣ် ဘၣ်ဆၣ်သနာ်က့ဒီး မုၣ်ကီၤလံၢ်အဲၣ်ဒိးလ့ပစီဝဲဒၣ်, အဃိသတးန့ၣ် ဟ့ၣ်ဝဲဒၣ်တၢ်ပျဲလၢကစၢ်ယွၤအအိၣ်န့ၣ်လီၤ. မုၣ်ကီၤလံၢ်တဲဝဲဒၣ်, စီၤယိၤဘးန့ၣ် မ့ၢ်တမၤန့ၢ်တၢ်ဆိၣ်ဂ့ၤလၢနအိၣ်, မ့ၢ်တဒိးန့ၢ်တၢ်ဘျုးတၢ်ဖှိၣ်လၢနအိၣ်န့ၣ် တမ့ၢ်ကဘါနၤဘၣ်, တမ့ၢ်တတီဒီးနၤဘၣ်, တဲဝဲဒၣ်ကစၢ်ယွၤ. ဘၣ်ဆၣ်သနာ်က့ဒီး ကစၢ်ယွၤနာ်ဝဲဒၣ်စီၤယိၤဘးအဃိသတးဒီး ဟ့ၣ်ဝဲဒၣ်တၢ်ပျဲလၢကလ့ပစီအီၤစီၤယိၤဘးန့ၣ်လီၤ. မ့ၢ်တဲလၢအပူၤန့ၣ် မုၣ်ကီၤလံၢ်လ့ပစီစီၤယိၤဘး အတၢ်ထူးတၢ်တီၤသ့ၣ်တဖၣ်, တၢ်ဖိတၢ်လံၤသ့ၣ်တဖၣ်, ဒီးအဖိအလံၤသ့ၣ်တဖၣ် ဘၣ်ဟးဂီၤကွံာ်ဝဲဒၣ် ခီဖျိတၢ်လ့ပစီ, ဘၣ်ဘၣ်တၢ်ဆါ, ဘၣ်ဒုးန့ၢ်တၢ်ဆါသ့ၣ်တဖၣ်မ့ၢ်နီၤ. ဘၣ်ဆၣ်သနာ်က့ဒီး တပာ်ဒ့ၣ်ပာ်ကမၣ်ကစၢ်ယွၤဘၣ်, တီဒီးကစၢ်ယွၤ, ဘူၣ်ထီၣ်ဘါထီၣ်ကစၢ်ယွၤ, လၢခံကတၢၢ်န့ၣ် ဒိးန့ၢ်ဂ့ၤဘၣ်ဝဲဒၣ် ခီဖျိလၢတၢ်ကီတၢ်ခဲအပူၤ အဝဲအိၣ်ဒီးတၢ်သးစူၤအဃိသတးန့ၣ်ဒီး ဒိးန့ၢ်ဘၣ်က့ၤဝဲဒၣ် တၢ်မၤကွၢ်တၢ်အုၣ်သးသ့ၣ်တဖၣ်, ခီဖျိလၢတၢ်မၤကွၢ်တၢ်အုၣ်သးသ့ၣ်တဖၣ်အဃိ တၢ်မုၢ်လၢ်လၢဟဲလၢကစၢ်ယွၤအအိၣ်သ့ၣ်တဖၣ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ်န့ၣ် ပကထံၣ်ဘၣ်န့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူပူၤတဘျီတခီၣ် တၢ်ကီတၢ်ခဲလၢပကထံၣ်ပထံၣ်ဘၣ်ဝဲသ့ၣ်တဖၣ်န့ၣ် ဒ်သိးဒီးစီၤယိၤဘးအသိး ပကအိၣ်ဒီးတၢ်ဝံသးစူၤ, ခီဖျိတၢ်ဝံသးစူၤသ့ၣ်တဖၣ်န့ၣ် ကဟ့ၣ်ဝဲဒၣ်ပဝဲသ့ၣ်တဖၣ် တၢ်မၤကွၢ်တၢ်အုၣ်သးသ့ၣ်တဖၣ် ဒီးတၢ်မုၢ်လၢ်လၢတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအအိၣ်သ့ၣ်တဖၣ်န့ၣ်လီၤ. ဒီးတၢ်နီၤဖးခံခါတခါလၢမ့ၢ် ဘၣ်မနုၤအဃိပဘၣ်ကွၢ်ဆၢၣ်မဲာ်ဘၣ်ဝဲတၢ်ကီတၢ်ခဲသ့ၣ်တဖၣ်လဲၣ်န့ၣ် မ့ၢ်ဝဲဒၣ် ပတၢ်နာ်သ့ၣ်တဖၣ်ကဒိၣ်ထီၣ်ဝဲဒၣ်အဂီၢ်န့ၣ်လီၤ. ပတၢ်စူၢ်တၢ်နာ်ကဒိၣ်ထီၣ်ဝဲဒၣ်အဂီၢ်န့ၣ်လီၤ. ဖဲ 1 ပ့းတရူးအဆၢဒိၣ် 1 အဆၢဖိ 2 န့ၣ်တဲဝဲဒၣ်, ဒ်သိးသုတၢ်နာ်အတၢ်မၤကွၢ်အီၤလၢအမ့ၢ်တၢ်လုၢ်တၢ်ပှ့ၤဒိၣ်န့ၢ်ထူ လၢအဘၣ်တၢ်မၤကွၢ်အီၤလၢမ့ၣ်အူနာ်သက့ဒီး ဟးဂီၤဝဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤအဂီၢ် ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်လီၤ. လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်စီၤပ့းတရူးကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤခရံာ်ဖိလၢဘၣ်တၢ်မၤအၢမၤနးအီၤသ့ၣ်တဖၣ်န့ၣ်လီၤ. ဒ်ပသ့ၣ်ညါအသိး တၢ်လၢထူန့ၣ်မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တခါ, ဘၣ်ဆၣ်နာ်က့ဒီး ဒ်သိးဒီးကကဲထီၣ်ဝဲဒၣ်ထူအလုၢ်အပှ့ၤတခါ, ထူအဟံးလၢ်တခါအဂီၢ်န့ၣ် ဘၣ်တၢ်ထၢနုာ်အီၤလၢမ့ၣ်အူလၢအဂံၢ်ဆူၣ်, ဒီးဘၣ်တၢ်ဘှီအီၤကလိကလိမ့ၢ်မ့ၢ်လီၤမ့ၢ်နီၤ. ဒ်န့ၣ်အသိးဒီးစီၤပ့းတရူးကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤခရံာ်ဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒီးဘၣ်တၢ်ဆၢဂံၢ်ဆၢဘၢအီၤလၢတၢ်မၤအၢမၤနးအီၤသ့ၣ်တဖၣ်န့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဖၣ်အသိးန့ၣ်ဒီး ပတၢ်စူၢ်တၢ်နာ်တဖၣ်န့ၣ် ကဘၣ်တၢ်မၤကွၢ်အီၤလၢခီဖျိလၢတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ခီဖျိလၢတၢ်မၤကွၢ်သ့ၣ်တဖၣ်အဃိ ပသုတမ့ၢ်ပှၤလၢသးဟးဂီၤလၢတၢ်ကီတၢ်ခဲသ့ၣ်တဖၣ်အပူၤ, တၢ်မၤကွၢ်သ့ၣ်တဖၣ်အဃိတဂ့ၤ. ပမ့ၢ်အိၣ်ဒီးတၢ်သးစူၢ်န့ၣ် ခီဖျိလၢတၢ်သးစူၢ်အဃိ ပကဒိးန့ၢ်ဘၣ်ဝဲတၢ်ဆိၣ်ဂ့ၤအသီသီလၢဟဲလၢကစၢ်ယွၤအအိၣ်သ့ၣ်တဖၣ်န့ၣ် လံာ်စီဆှံတတီၤတဲဝဲဒၣ်ပှၤန့ၣ်လီၤ. တဘျီတခီၣ် ကစၢ်ယွၤမၤကွၢ်ပတၢ်နာ်န့ၣ်အိၣ်ဝဲဒၣ်န့ၣ်လီၤ. ဒ်သိးပတၢ်စူၢ်တၢ်နာ်သ့ၣ်တဖၣ် ကဆူၣ်ထီၣ်လၢနီၢ်သးအဂီၢ်န့ၣ် တၢ်မၤကွၢ်တဖၣ် ပကထံၣ်ဘၣ်ဝဲ ပဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ်န့ၣ်လီၤ. တၢ်မၤကွၢ်သ့ၣ်တဖၣ်န့ၣ် ပဘၣ်ဒုးသူအီၤဒ်သိးဒီးဃီလၢကဒုးဒိၣ်ထီၣ်ပနီၢ်သးအဂီၢ်စ့ၢ်ကီးန့ၣ်လီၤ. ဒီးတၢ်နီၤဖးသၢဘၢတဘီလၢန့ၣ်မ့ၢ်ဝဲဒၣ် ဘၣ်မနုၤအဃိပဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်လဲၣ်. မ့ၢ်ဝဲဒၣ် မုၣ်ကီၤလံၢ်အဲၣ်ဒိးမၤဟးဂီၤဝဲဒၣ် ကစၢ်ယွၤအတၢ်ကူၣ်တၢ်တိာ်သ့ၣ်တဖၣ်အဃိန့ၣ်လီၤ. တၢ်လၢမုၣ်ကီၤလံၢ်အတၢ်ဖံးတၢ်မၤန့ၣ် မ့ၢ်ဝဲဒၣ်ကမၤဟးဂီၤဝဲဒၣ်ကစၢ်ယွၤအတၢ်ကူၣ်တၢ်တိာ်လီၤ. စးထီၣ်လၢ နီၢ်အံၤအူစီၤအၤဒၣ် တုၤအဆၢကတီၢ်ခဲအံၤ တၢ်လၢမုၣ်ကီၤလံၢ်န့ၣ် တမံခ့ဝဲဒၣ်ဘၣ်, အဲၣ်ဒိးမၤဟးဂီၤဝဲဒၣ်ကစၢ်ယွၤအတၢ်ကူၣ်တၢ်တိာ်သ့ၣ်တဖၣ်န့ၣ်လီၤ. ဖဲ 1 ပ့းတရူးအဆၢဒိၣ် 5 အဆၢဖိ 8 န့ၣ် ပာ်ဖျါဝဲဒၣ် ဂီၤသူသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ် သူၣ်ဒူသဒါမုၣ်ကီၤလံၢ်န့ၣ် ဟးဝ့ၤဝီၤဒီးဃုပှၤလၢအကယူၢ်လီၤဝဲလီၤ. မုၣ်ကီၤလံၢ်န့ၣ် တမံခ့ဝဲဒၣ်ဘၣ်, ဟးဝ့ၤဝီၤဒ်သိးဒီးကမၤဟးဂီၤပှၤ, ကမၤဟးဂီၤဝဲဒၣ်ကစၢ်ယွၤအတၢ်တိာ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဘၣ်ထွဲဒီးတၢ်ဂ့ၢ်ဝဲအံၤ လံာ်စီဆှံတတီၤဝဲန့ၣ် ယအဲၣ်ဒိးအုၣ်ယသးတစဲးဖိမ့ၢ်နီၤ. စးထီၣ်လၢယထီၣ် first year အခါ, ယထီၣ် first year အခါ ယထီၣ်ကၠိအိၣ်ဒၣ် 2 လါဒ်လီၤ. 2 လါဒ်လီၤ ဖဲန့ၣ် ယဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲတခါမ့ၢ်နီၤ. ယပၢ်န့ၣ်မ့ၢ်နီၤ, ယပၢ်ဘၣ်တၢ်ဆါတခါလၢမ့ၢ်ခိၣ်နူာ်တၢ်ဆါ ဦးနှောက်အကြိတ်ရောင် မ့ၢ်နီၤ, ကဘၣ်ကွဲးအခိၣ်မ့ၢ်နီၤ, ကဘၣ်ကွဲးအခိၣ်လီၤ. ယပၢ်န့ၣ်အသးအိၣ် 60 ဘျဲၣ်အံၤစီၤ, ကသံၣ်သရၣ်န့ၣ်တဲဝဲဒၣ် ဘျးကယၤပှဲၤဒုးအူခီၣ်ဝဲတဘူၣ်ဘၣ်မ့ၢ်နီၤ, တဲဝဲဒၣ်ကသံၣ်သရၣ်ဒီးမ့ၢ်တဲဝဲဒၣ်ဒ်န့ၣ်စ့ၢ်ဒီး ပဘၣ်န့ၣ်ပဘၣ်အိၣ်လၢ တၢ်သူၣ်ကိၢ်သးဂီၤလီၤမ့ၢ်နီၤ. ယထီၣ်ကၠိဒုးယထီၣ်ဘၣ်ဆၣ်နာ်က့ ယအိၣ်တပျီၣ် ယအိၣ်တမုာ်, ဒီးယဘၣ်ဟံး ယအးလီၤလၢကစၢ်ယွၤစုပူၤလီၤ. ကစၢ်ယွၤနမၤတၢ်သ့ခဲလၢာ်န့ၣ် ယနာ်နၤလီၤ. ယတဲဝဲဒၣ်ကစၢ်ယွၤဒီး ဟံးဘါထုကဖၣ်ကစၢ်ယွၤလီၤ. ဒီးကသံၣ်သရၣ်တဲဝဲဒၣ် ပဘၣ်လဲၤကွဲးလၢဖဲဝ့ၢ်တကူၣ်ဖဲအံၤမ့ၢ်နီၤ. ယၤဒီးယဝဲၢ်မုၣ်ဒီးယပၢ်န့ၣ် ပအိၣ်လၢ ဝ့ၢ်တီအူဖဲန့ၣ်, ယမိၢ်န့ၣ်အိၣ်လၢသဝီလီၤမ့ၢ်နီၤ, ယအိၣ်မူန့ၣ်အိၣ်လၢသဝီလီၤ. ဘၣ်ဆၣ် ယပၢ်ကဘၣ်လဲၤကွဲးအသးလၢဝ့ၢ်တကူၣ်စ့ၢ်ဒီး အဝဲဟဲဆှၢ ယမိၢ်န့ၣ်အိၣ်လၢသဝီဒီးဟဲဆှၢဝဲဒၣ် တၢ်လၢအလိၤသ့ၣ်တဖၣ်မ့ၢ်နီၤ, တိၤသ့ၣ်တဖၣ်ဒီး တၢ်ဖိတၢ်လံၤသ့ၣ်တဖၣ်ဟဲဆှၢဝဲဒၣ် တချုးပလဲၤ ယပၢ်ကဘၣ်ကွဲးသးလိၤဝဲဒၣ်ခံသီသၢသီလီၤမ့ၢ်နီၤ. ခံသီသၢသီလီၤန့ၣ် ယမိၢ်ဟဲလၢသဝီန့ၣ် accident ကဲထီၣ်ဒီး accident ကဲထီၣ် ယမိၢ်စူးကွံာ်သးမ့ၢ်နီၤ. တၢ်အံၤဝဲန့ၣ် ကီခဲဝဲဒၣ်ဒိၣ်မးလၢယဂီၢ်လီၤ. ယကဘၣ်အၢၣ်လီၤတူၢ်လိာ်ဒ်လဲၣ်မ့ၢ်နီၤ. ယဒီပုၢ်ဝဲၢ်သ့ၣ်တဖၣ် ယဖိဟဲဖိသ့ၣ်တဖၣ် ဘၣ်အိၣ်လၢတၢ်မဲာ်ထံမဲာ်နိ ယပၢ်စ့ၢ်ကီးလၢ တအဲၣ်ဒိးကွဲးအသးလၢၤဘၣ်မ့ၢ်နီၤ, က့ၤအိၣ်လၢသဝီလီၤ. ဖဲန့ၣ် ယတဲကစၢ်ယွၤ ယအၢၣ်လီၤနၤလၢယကမၤနတၢ်ဖံးတၢ်မၤအဃိသတး ယဟဲထီၣ်ကၠိလံ, ယမၤလိနကလုၢ်ကထါလံ, ဘၣ်မနုၤနဒုးထံၣ်ယၤတၢ်ဂ့ၢ်သ့ၣ်တဖၣ်အံၤလဲၣ်. ယခိၣ်နူာ်ညါမ့ၢ်န့ၣ် ဟဲနုာ်ဝဲဒၣ်ထဲတၢ်ဆိကမိၣ်လၢအတဂ့ၤသ့ၣ်တဖၣ်လီၤမ့ၢ်. ယတဲဝဲဒၣ်ကစၢ်ယွၤ ယတထီၣ်ကၠိလၢၤဧိၤ, ယကက့ၤအိၣ်လၢယဟံၣ်လီၤ, ယကက့ၤအိၣ်လၢယပၢ်အကပၤ, ဒီးယတဘါနၤလၢၤဧိၤ, ယတဲထဲန့ၣ်ညါမ့ၢ်နီၤ, ယတဘါနၤလၢၤဧိၤ. ယတဖးလံာ်စီဆှံကၠိ, ယတဖးလံာ်စီဆှံလၢၤ, ယတလဲၤဘါယွၤလၢၤ, ယတဲဝဲဒၣ်ကစၢ်ယွၤ. ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်ဂံၢ်ဟ့ၣ်ဘါက့ၤယၤ, မ့တမ့ၢ်ဘၣ်ဒီးကစၢ်ယွၤန့ၣ် တမ့ၢ်ယဆၢကတီၢ်နၣ်ရံၣ်ခဲ တမ့ၢ်ယကဆၢထၢၣ်ဖဲအံၤဒီးယကအုၣ်ဘၣ်ယသး မ့ၢ်လၢကစၢ်ယွၤဘျုးဖှိၣ်အသးန့ၣ်ဒီး ယဆိကမိၣ်လၢတမ့ၢ်ယလဲၤခီဖျိတန့ၢ်ဘၣ်, ယလဲၤခီဖျိတကဲလၢၤဘၣ် ယဆိကမိၣ်ဝဲဒၣ်, ဘၣ်ဆၣ်နာ်က့ဒီး မ့ၢ်ဒီးကစၢ်ယွၤဘျုးဖှိၣ်အဃိ တလါညါအံၤ ယမိၢ်စူးကွံာ်သးပှဲၤဝဲ ပှဲၤထီၣ် 2 နံၣ်မးနီၤ, မ့ၢ်လၢကစၢ်ယွၤဘျုးဖှိၣ် မ့ၢ်လၢကစၢ်ယွၤဘျုးဖှိၣ်အဃိ ယလဲၤခီဖျိဘၣ်ဝဲဒၣ်အဃိသတးန့ၣ် ယစံးဘျုးဘၣ်ကစၢ်ယွၤ, ခီၣ်ခါလၢယခါထီၣ်အဆိကတၢၢ်လၢမ့ၢ်ယဟဲထီၣ်ကၠိ တၢတနံၣ် အခီၣ်ထံးတနံၣ်န့ၣ် ယဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲတခါအံၤ, တၢ်လ့ပစီတခါအံၤ ကီခဲဝဲဒၣ်ဒိၣ်မးလၢယဂီၢ်လီၤ. ဒီးအခဲအံၤအကတၢၢ်တနံၣ်မးနီၤ, အကတၢၢ်တနံၣ်စ့ၢ်ကီး စးထီၣ်လၢယဟဲထီၣ်ကၠိတသီခါ, ယကွၢ်ဆၢၣ်မဲာ်ဘၣ်စ့ၢ်ကီးတၢ်သူၣ်လီၤဘှံးသးလီၤဘှံးတခါ, ယသးလီၤဘှံးတုၤဒၣ်လဲာ် ယဟ့ၣ်ဘါထုကဖၣ်ကစၢ်ယွၤလၢကကိးက့ၤယၤမးနီၤ, ယတအဲၣ်ဒိးအိၣ်မူလၢၤ, ယအဲၣ်ဒိးက့ၤအိၣ်လၢနကပၤလံ, ကိးက့ၤယၤ ယဟ့ၣ်ဘါထုကဖၣ်ထဲန့ၣ် ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်ဂံၢ်ဟ့ၣ်ဘါက့ၤယၤ, ဖဲန့ၣ်ယပလၢၢ်ဘၣ်က့ၤဒ်လဲၣ်န့ၣ် မုၣ်ကီၤလံၢ်မၤတၢ်လၢခီဖျိလၢတၢ်လ့ပစီသ့ၣ်တဖၣ်မးနီၤ. ယထီၣ်ကၠိတၢတနံၣ် ခီဖျိလၢယထီၣ်ကၠိ, ယတထီၣ်ဖျ့ကၠိအဂီၢ်, မုၣ်ကီၤလံၢ်န့ၣ်လ့ပစီယၤအကလုာ်ကလုာ်, ဒ်န့ၣ်အသိးလီၤ. အကတၢၢ်တနံၣ်စ့ၢ်ကီး လ့ပစီဝဲဒၣ်စ့ၢ်ကီးယၤ ဒ်သိးဒီးယတမၤန့ၢ်တၢ်မၤတၢ်လၤကပီၤ, ဒ်သိးဒီးယတဖျိထီၣ်ကၠိ, ဒ်သိးဒီး ယကဟ့ၣ်တၢ်အရှုံးလၢတၢ်ကီတၢ်ခဲသ့ၣ်တဖၣ်အံၤအဂီၢ်န့ၣ် လ့ပစီဝဲဒၣ်ယၤအကလုာ်ကလုာ်, န့ၣ်ယပလၢၢ်ဘၣ်က့ၤယသးဒီး ယဟ့ၣ်ဘါထုကဖၣ်က့ၤကစၢ်ယွၤ, ကစၢ်ယွၤဧၢ ယနာ်နၤလီၤ. တၢ်ကီတၢ်ခဲ, တၢ်မၤကွၢ်လၢယတူၢ်တကဲသ့ၣ်တဖၣ်န့ၣ်, ယတူၢ်တန့ၢ်သ့ၣ်တဖၣ်န့ၣ် ယနာ်နၤလၢနတဟ့ၣ်ယၤဘၣ်. ဒ်လဲၣ်ဒ်လဲၣ် တၢ်ကီတၢ်ခဲ ကဟဲလၢယအိၣ်ထဲလဲၣ် ယကဃုထၢနၤလီၤ. ယကဃုထၢတၢ်ဘၣ်နသးလီၤ. ယအၢၣ်လီၤဒီးထုကဖၣ်ဝဲဒၣ်ကစၢ်ယွၤ ဒီးယဒိးန့ၢ်ဘၣ်က့ၤဝဲဒၣ် တၢ်သူၣ်မံသးမုာ်န့ၣ်လီၤ. အဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ပဒီပုၢ်ဝဲၢ်သရၣ်သမူသ့ၣ်တဖၣ်မး, ပအၢၣ်လီၤပသးလၢပကမၤကစၢ်ယွၤတၢ်ဖံးတၢ်မၤအဃိသတးန့ၣ် ပဟဲထီၣ်ကၠိလံ. အဃိသတးန့ၣ်ဒီး ပသုတမ့ၢ်ပှၤလၢအိၣ်ဖှူဖှံညီညီတဂ့ၤ, ပဝဲကိးဂၤပဘၣ်သဂၢၢ်ဒီးတၢ်ကီတၢ်ခဲကိးဂၤဒဲးန့ၣ်လီၤ. လီၤဆီဒၣ်တၢ် ဒ်ယတၢ်လဲၤခီဖျိအသိးပနီၤ, ပှၤ first year ဖိသ့ၣ်တဖၣ် ဒီး final သ့ၣ်တဖၣ် ဘၣ်အိၣ်ပလီၢ်ပသးမး, ပဘၣ်အိၣ်ပလီၢ်ပသးထီဘိလီၤ. မုၣ်ကီၤလံၢ်န့ၣ် တမံခ့ဝဲဒၣ်ဘၣ်. ဟးဝ့ၤဝီၤ ဒ်သိးဒီးကမၤဟးဂီၤဝဲဒၣ် ကစၢ်ယွၤအတၢ်တိာ် အတၢ်မုၢ်လၢ်သ့ၣ်တဖၣ်အသိးန့ၣ်, ပှၤတနီၤနီၤ ကဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ် တၢ်ဆူးတၢ်ဆါသ့ၣ်တဖၣ်, ပထံၣ်ဘၣ်ဝဲဒၣ်န့ၣ်လီၤ. တၢ်ကီတၢ်ဆူးတၢ်ဆါသ့ၣ်တဖၣ်, တနီၤနီၤဒုးဟံၣ်ဖိဃီဖိ ဟံၣ်ဃီတၢ်ကီတၢ်ခဲသ့ၣ်တဖၣ်, တနီၤနီၤတၢ်အဲၣ်အသနၢၣ်သ့ၣ်တဖၣ်, ဒ်ပမ့ၢ်ဝဲဒၣ်သးစၢ်သ့ၣ်တဖၣ်အသိး, အါတက့ၢ် ပကွၢ်ဆၢၣ်မဲာ်ဘၣ်ဝဲဒၣ်တၢ်အဲၣ်အတၢ်ကီတၢ်ခဲသ့ၣ်တဖၣ်, ဒ်လဲၣ်ဂ့ၤလၢတၢ်ကီတၢ်ခဲ, တၢ်လ့ပစီသ့ၣ်တဖၣ်အပူၤ ပသူၣ်သးတဃၣ်ဂီၤတက့ၢ်. တဘၣ်တ့ၢ်စၢ်လီၤဂံၢ်ဘါတက့ၢ်. ဒ်ရိမ့ၤအဆၢဒိၣ် 5 အဆၢဖိ 8 တဲဝဲဒၣ်ပှၤအသိး, လၢတၢ်ကီတၢ်ခဲသ့ၣ်တဖၣ်အပူၤ ပဘၣ်အိၣ်ဒီးတၢ်ဝံသးစူၤ, တၢ်ဝံသးစူၤန့ၣ် ကဟ့ၣ်ဝဲဒၣ်ပဝဲသ့ၣ်တဖၣ် တၢ်မၤကွၢ်တၢ်အုၣ်သးသ့ၣ်တဖၣ်, ဒီးကစၢ်ယွၤအတၢ်အိၣ်ဒီးပှၤ, ကစၢ်ယွၤအတၢ်ဆိၣ်ဂ့ၤ အတၢ်မုၢ်လၢ်သ့ၣ်တဖၣ်န့ၣ် ပကဒိးန့ၢ်ဘၣ်ဝဲဒၣ်န့ၣ်လီၤ. ဖဲမးသဲအဆၢဒိၣ် 26 အဆၢဖိ 39 န့ၣ် ပကထံၣ်ဘၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ, ယလီခီအံၤလဲၤပူၤကွံာ်ယၤမ့ၢ်သ့ မ်လဲၤပူၤကွံာ်ယၤ, ဘၣ်ဆၣ်ဖဲဒၣ်ယသးတမ့ၢ်ဘၣ်, မ့ၢ်ဒၣ်နသးလီၤ. ဖဲဒၣ်နသးလီၤ. လၢတၢ်ကီတၢ်ခဲအပူၤဒၣ်လဲာ်, ဖဲအကွၢ်ဆၢၣ်မဲာ်ဘၣ်ဝဲတၢ်လ့ပစီအခါ, အဝဲတူၢ်လိာ်ဝဲဒၣ်ကစၢ်ယွၤတၢ်ဘၣ်သးအသိး, ပဝဲသ့ၣ်တဖၣ်အံၤစ့ၢ်ကီး, မ်ပကဃုထၢသကိး ဖဲပကကွၢ်ဆၢၣ်မဲာ်ဘၣ်ဝဲတၢ်ကီတၢ်ခဲသ့ၣ်တဖၣ်အခါ, မ်ပကဃုထၢသကိးတၢ်ဘၣ်ကစၢ်ယွၤအသး, ပကအၢၣ်လီၤသကိးတၢ်ဘၣ်ကစၢ်ယွၤအသးန့ၣ်တက့ၢ်. အဲၣ်ဒိးမၤကတၢၢ်က့ၤဝဲယဲဒၣ်တၢ်ကစီၣ်လၢမ့ၢ် တၢ်သးဝံၣ်ဖိတယုၢ်န့ၣ်လီၤ. ယကလုၢ်ဒိၣ်တမုာ်ဘၣ်, ဘၣ်ဆၣ်သနာ်က့ဒီး ယနာ်လၢခီဖျိတၢ်သးဝံၣ်အဖျၢၣ်သ့ၣ်တဖၣ်န့ၣ် သုကဒိးန့ၢ်ဘၣ်ဝဲဒၣ် သးတၢ်ဂံၢ်တၢ်ဘါန့ၣ်လီၤ. ပကနာ်ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်တက့ၢ်. ဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. ဘၣ်ဆၣ်တမ့ၢ် တၢ်ဖံးတၢ်မၤ